တဟါညါန့ၣ် အဝဲပထံၣ်လိာ်သးဒီးပဖုအဲၣ်ဒါအဃိန့ၣ် ဖုအဲၣ်ဒါ ကတဲဝဲတၢ်ဒိတၢ်တဲာ်တခါ တၢ်ဒိတၢ်တဲာ် လီၤတၢ်ဆူကီၢ်ဒီးမ့ၢ်က့ညါ ပတဲဝဲဒၣ်တၢ်တဲအိၣ်ဝဲဒၣ်တဖျၢၣ်မး ထိဝဲစပီးလဲၣ် ယီၢ်ယီၢ်မး လီၤဒ်န့ၣ် တၢ်တဲအိၣ်ဝဲဒၣ်တဖျၢၣ်န့ၣ် ပှၤဒီမါဝၤအိၣ်ခံဂၤ, ပှၤဒီမါဝၤအိၣ်ခံဂၤဒ်န့ၣ် အမါန့ၣ် ဝၤဒီး ကိးမုၢ်ဂီၤဒီး တၢ်ဖံးတၢ်မၤဃၣ်ဂီၤနီတမံၤ, မ့မ့ၢ်အဝၤဒီး အါတက့ၢ်န့ၣ် လဲၤလၢဃုာ်လၢသံသ့ၣ်မတၤန့ၣ်ဧါ, မ့မ့ၢ်အမါန့ၣ် ခူၣ်ဒဲးတံၢ်မး, ခူၣ်ဒဲးတံၢ်လၢဟဲက့ၤ ပကတဲမးဆါဒဲးတံၢ်သ့ၣ်မတၤယါဒီး တၢ်တဘျီန့ၣ် အဝဲလဲၤ အမါန့ၣ် အါတက့ၢ်ခူၣ်ဒဲးတံၢ်ကိးမုၢ်နံၤလီၤ. နအဝၤန့ၣ် လဲၤတၢ်ဖံးတၢ်မၤနၤ အါတက့ၢ်ဝၤအိၣ်ခိးဟံၣ်မး. တၢ်တဘျီန့ၣ်န့ၣ် အမါအီၤဒီး လဲၤခူၣ်ဒဲးတံၢ်မး, လဲၤခူၣ်ဒဲးတံၢ်အီၤဒီး တၢ်ခံးလၢညါဟီဒီး ခံးလၢညါန့ၣ် ပှၤဒၢးဝဲခါဖံးကဆီဂီၤအိၣ်တခါမး, ကဆီဂီၤဒ်သိး စ့ကဲ မ့ကဲ လၢစ့ကဲတခါမး. တၢ်တဘျီန့ၣ် အဝဲလဲၤခူၣ်ဒဲးတံၢ် ကိးဘျီကိးဘျီ လဲၤခူၣ်ဒဲးတံၢ်န့ၣ် ဒဲးတံၢ်သ့ၣ်မနၤ အိၣ်ဘူးဘူးဖဲဟံၣ်ဃၢၤသ့ၣ်မနၤ လဲၤခူၣ်ဝဲလၢကျီပူၤကျီဃၢၤသ့ၣ်မနၤ ဖဲတဘိတယံၤမး. တၢ်တဘျီန့ၣ် အဝဲဘၣ်လဲၤခူၣ်ယံၤလၢစဲး, လဲၤခူၣ်ယံၤလၢစဲးလီၤဒီး လဲၤခူၣ်ဒဲးတံၢ် ကိးဘျီကိးဘျီန့ၣ် ခူၣ်ဝဲညီမး. တၢ်တဘျီန့ၣ် ဒဲးတံၢ်အီၤ ပကတဲမးထီဘိစဲးဖိယဲ, ထီလီၤဒ်န့ၣ် အဝဲဒီး ဒဲးတံၢ်အီၤဒီးလီၤဆီၣ်ဘၣ်ယဲမး, ဒဲးတံၢ်လီၤဆီၣ်ယဲ ထီဘၣ်ယဲ, အဝဲဘၣ်ခူၣ်ခိၣ်နိၣ်လီၤဘၣ် ဒ်သိးပှၤခူၣ် ပကတဲမး ခီသ့ၣ်မနၤန့ၣ် ဘၣ်ခူၣ်ကီယဲ, အပူၤလီၤနိၣ် အပူၤလီၤနိၣ် အပူၤလီၤဆီၣ် လီၤကံၣ်ကျီယဲမး. အဝဲခူၣ်လီၤဒီး တၢ်ပှၤလၢညါသ့ၣ်ညါတၢ်ဒီး ဖျီၣ်ခံဖိခံးဒ်သိးပခံးတအိၣ်ဘၣ်မး, ဖျီၣ်ခံဖိခံးတအိၣ်ဘၣ်, အယိၣ်ဒံးမး, အဝဲခူၣ်ဒဲးတံၢ်လီၤ, အဝဲခူၣ်လီၤအကိာ်ပူၤယါ, ခူၣ်ခူၣ်လီၤဒီး အဒဲးတံၢ်န့ၣ်လီၤဆီၣ်ကံၣ်ကျီဘၣ်န့ၣ်, အဝဲဒီးတၢ်မညီနုၢ်ခူၣ်အီၤဒီး အဝဲတၢ်မညီတခါဒီး မ့ၢ်ခူၣ်မ့ၢ်တတုၤလၢဒဲးတံၢ်တၢ်တံၢ်တခါ အဒိဒဲးတံၢ်မ့ၢ်တခါ တၢ်ဘၣ်တထုးထီၣ်ဘၣ်မး, တုၤလၢန့ၣ်လီၤမး, ခီမ့ၢ်ဟဲက့ၤယီၤဖးထီကံၣ်ကံၣ်ကံၣ်ကျီန့ၣ်လီၤမး. တၢ်တဘျီန့ၣ် အဝဲခူၣ်ခူၣ်ခူၣ်လီၤဒီး အတၢ်လီၤဆီၣ်ဒီး အဝဲခူၣ်ဘုးဝဲ တၢ်နတကိးလိာ်သးနီၤ, နကဲပိာ်မုၣ်နီၤ နတကိးဖျါခံလၢညါခါ ဃုနံၣ်ခံလီၤ, နဃုနံၣ်နာ်က့ နခူၣ်ဒဲးတံၢ်န့ၣ် ဘၣ်ထုးထီၣ်ဝဲယဲမ့ၢ်ဧါ တကဲးတမှဲ, အဝဲတခု အဝဲကိးငိၤလိာ်သးဖဲဒဲးတံၢ်အဒဲးပူၤန့ၣ် ခူၣ်ဒဲးတံၢ်ဒီးအတၢ်ပူၤန့ၣ် တခုငုခုငုလီၤ, ပကတဲမးဒ်သိး ဆွဲသ့ၣ်မနၤ ဖျါလၢဖိယဲဧါဒီးတၢ်န့ၣ်, ပတၢ်သူ ဖျါလၢဝဲယဲန့ၣ် ဝဲဒၣ်တၢ်ခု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 , တၢ်တဘျီန့ၣ် ဘၣ်ဒီးဝဲတီၤဃဲ ဝဲလၢခူၣ်ဒဲးတံၢ်ဒီး ကိးဘျီကိးဘျီတကဲအသးယဲန့ၣ်ဘျီဒီး ဘၣ်ဝဲတီၤဃဲ ဘၣ်ယၤလၢ ပကတဲမးပှၤန့ၣ် အဝဲဒီး အဝဲကိၢ်ကူဆါထီးမး ထီးဖိမး, အဒိလဲၤဟံးန့ၢ်လၢပှၤသဝီန့ၣ် လဲၤပှ့ၤလၢဟဲက့ၤဝ့လၢဃးဝဲလၢဆါ, အဒိမ့ၢ်လဲၤပှ့ၤခံမၢ ကဟဲက့ၤဆါခံမၢခံပီၢ်တဒုယဲန့ၣ်မး, အီၣ်ဂ့ၤဝဲယဲန့ၣ် တၢ်ဘျီန့ၣ် ဟဲက့ၤဝံယၤလၢထီးဖိခံဒုသၢဒု, တၢ်အဝဲခူၣ်ဒဲးတံၢ်အကျဲကပၤတလဲၤလဲၤယဲဖဲန့ၣ် ဘၣ်ယၤဝဲဖဲကျဲကပၤလီၤ တၢ်ထူပှၢ်န့ၣ်ဟဲက့ၤလီၤဒီး ဟဲက့ၤဝဲန့ၣ် ဟဲက့ၤဟဲက့ၤလီၤ တုၤဝဲကျဲကပၤ လီၤ တထံၣ်တၢ်ပိာ်မုၣ်ပှၢ်န့ၣ် ဟဲက့ၤဟဲက့ၤလီၤဒီး ဟဲက့ၤဟဲက့ၤသးဝံၣ်ဝဲဒၣ်နံၤနံၤ အဝဲဒီးခီၣ်ဖံးန့ၣ်ညါခါဝဲ ခီၣ်ဖံးမ့ၢ်စဲးအါန့ၣ်မး ကဆီဂီၤန့ၣ်ဧါ, ခီၣ်ဖံးမ့ၢ်စဲးအါန့ၣ် အဝဲဟဲက့ၤလီၤထီးဖိဒီး တၢ်နဝံတၢ်ကိၢ်ကျါသ့ၣ်မနုၤဒီး ကိးဝဲယဲ ကိးကွီၤက့ၤလၢလၢဃာ်ပူၤမ့ၢ်ဧါ, အဝဲဟဲက့ၤလီၤဒီး ထံၣ်ဝဲတၢ်မုၣ်ပှၢ်န့ၣ် အဝဲကွၢ်ကၠိ ထံၣ်ဝဲ တၢ်ဖျါလၢန့ၣ်ခါ ကူငူကူငူမတၤလဲၣ်, လီၤဒီးဟဲက့ၤဘူးလီၤ ဘူးလီၤ ဘူးလီၤ ဘူးလီၤ, တၢ်အိၣ်ကျဲဃၢၤတလဲၤဒီး တၢ်ဘၣ်ဟဲက့ၤကျဲဃၢၤဒီး အဝဲဟဲက့ၤဘူးလီၤတုၤလီၤ တုၤလီၤလီၤ အဝဲကွၢ်ထံ အ့ဟ့ၣ်ဒီးတၢ်မုၣ်ပှၢ်ဒီး ခံတခုငုဒီး တဲဝဲ အကပီၤတၢ်သူဒီး အဆွဲသ့ၣ်မနုၤ ဖျါဝဲတကိငိဖိမ့ၢ်ဧါ တခုထီၣ်သးဒီး အ့ဟ့ၣ်ဒီးတၢ်ခါဒီး ဘၣ်ဆၣ်ဘၣ်တီၤလံဒီးဝဲဒၣ်, အဝဲဒီး အဝဲဒီး ဆိကမိၣ်လီၤလီၤဆီလီၤဘၣ် တၢ်ဒီးဘၣ်စ့းကူလီၤဝဲဒီး တၢ်ယါ ဆိကမိၣ်စ့းကူဝဲတကျိၣ်မး, လီၤဒီး အဝဲလဲၤဃီၤဝဲ ကယီကယီလီၤ အဝဲပာ်လီၤဝဲအထီးဃာ်မ့ၢ်ဧါ, ထီးဃာ်ဃဲ တၢ်အခီၣ်ဖံးအီၤဒီးမ့ၢ်စဲးဒီး မ့ၢ်စဲးအီၤဒီး နယီၢ်သ့ၣ်မနုၤ အဖျါဝဲလၢကဆီဂီၤသ့ၣ်မနုၤန့ၣ် မ့ၢ်စဲး မ့ၢ်စဲး စ့းစဲးဟါ စ့းစဲး ကသ့ၣ်ဂီၤမ့ၢ်စ့းစဲးဟါ တၢ်န့ၣ် ကဆီဂီၤ ကဆီဂီၤ အဝဲဒီး ပှၤဒီးဖျါ န့ၢ်ဆီဆီလံမ့ၢ်ဧါ, မ့ၢ်န့ၢ်ခီလီလံဒီး မ့ၢ်မၤလၢ မ့ၢ်မၤဘၣ်ဒီး တၢ်တဘျီညါလၢခံဘျီဒီး တန့ၢ်လၢၤဘၣ်မး ခီပညီ မ့ၢ်တအီၣ်ဝဲအီၣ်ဘၣ်လံဒီး မ့ၢ်တအီၣ်ဘၣ်ဒီး လၢခံတအီၣ်ဘၣ်ဘၣ်ညါန့ၣ် ကၠီဖုလီၤဆီလီၤဘၣ်, ကၠီဖုတရူၢ်ဝဲန့ၣ် တၢ်မုၣ်ပှၢ်နီၤ အိၣ်လၢဒဲးပူၤဒီး ခူၣ်ဝဲလၢဒဲးတံၢ်လိၣ်န့ၣ် ထုးအီၤဒီးထုးတဒ့ၣ်ဒီး အတၢ်တကတၢၢ်ဒံးဒီး ဝဲဒၣ်ခူၣ်ဒဲးတံၢ်အီၤတၢ်မညိၣ်ထီယဲဒီး မ့ၢ်ကတၢၢ်မးထုးထီၣ်ညါန့ၣ်မး တၢ်က့ၣ်ကျီလီၤဝဲန့ၣ် ခူၣ်ငုခူၣ်ငု အ့ဟ့ၣ်ဒီးဆိကမိၣ်ဝဲ တဲဝဲတၢ်ဟဲက့ၤသီၣ်လၢခိခိၣ်တဂၤလၢလီၢ်ခံ အကိးသီၣ်ဒ်သိးထီးနၤ တဲဝဲ တၢ်ပာ်လီၤဝဲဝံဆါထီးဒီး ဝံဆါထီးဖိဒီး ပာ်လီၤဝဲထီးဖိကိးသီၣ်ဝဲန့ၣ် ကိးသီၣ်ဒ်သိးထီးဖိန့ၣ် ကိးသီၣ်ဒ်သိးထီးဖိလၢ ကလဲၣ်ဒီးတၢ်မုၣ်ပှၢ်ဆိကမိၣ် တၢ်ကိးသီၣ်ဒ်သိးထီနၤ, အံၤဟ့ၣ်ဒီးလၢဒုး တၢ်ပျ့ၤဆွဲ ပှၤနၤဒုး တၢ်စံးကူထီၣ်ဒီး လီၤဆံဆီဒီး ဒ့ဆီဆီဒီး တၢ်ဝဲခုနၤ တကူဘျီၣ်ကံဖိဒီးမ့ၢ်ဧါ, တကူဘျီၣ်ကံဖိဘၣ်, အတၢ်ဖျါဒီးပှၤဒီး ပှၤန့ၣ်ဒုး စံးကူဒၣ်လၢန့ၣ်ဆီဆီအံၤဒီး ဝဲ တၢ်မုၢ်ဘၣ်န့ၣ်အိၣ်လၢတၢ်ပူၤန့ၣ် ဆိကမိၣ် အံၤဟ့ၣ်ဒီးကလဲၣ် တၢ်ကိးသီၣ်ဒ်သိးထီနၤ တၢ်ဟဲဘၣ်ခံလၢာ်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  မတၤဒုးလဲၣ်, မ့ၢ်ယဲမတၤလဲၣ်မး, အံၤဟ့ၣ်လီၤဆီလီၤဘၣ် ဖီၣ်လီၤဝဲ ဂီၤစုယါဒီး ဖီၣ်လီၤကလၢာ်ဝဲ, အံၤဟ့ၣ်ဝဲဆိကမိၣ်လၢသးပူၤ, ဒီးတၢ်ကိးသီၣ်လၢထီဒီး ဖီၣ်ကလၢာ်ကွၢ်ဘၣ်ခံလၢာ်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 , လီၤလၢပှၤထံၣ်ဒီးဝဲ, လီၤလၢပှၤထံၣ်လီၤ, လီၤဆီဘၣ်လဲၣ်နၤ, တၢ်ပူၤဘၣ်န့ၣ် ယါဝဲတရီဘၣ်န့ၣ်, ယါတရီဝံၤလီၤဒီး, လီၤဆီဘၣ်တၢ်မုၢ်ဘၣ်ဒီး ခူလၢဒဲးထံလီၤ တကနၣ်ဃုာ်ဘၣ် တခဲဝဲဘၣ်န့ၣ်, တကနၣ်ဃုာ်ဝဲဘၣ်မး, ခီပညီ တၢ်ဘၣ်လၢာ်လၢာ်လၢာ် နဝဲပာ်တလးဝဲလၢ တၢ်ကိးသီၣ်ဒ်သိးထီ, နဒီး အဝဲ တၢ်ဟဲဘၣ်ခံလၢာ်လၢာ် မ့ၢ်မတၤလဲၣ် ကိၢ်ကွံာ်ကွံာ် ကိၢ်ကွံာ်ကွံာ်န့ၣ် တၢ်မုာ်ယဲန့ၣ်ဝဲဒၣ်, ဝဲဖီၣ်ကလၢာ်ကွၢ် တၢ်လီၤဆီဘၣ်လၢ လီၤလၢပှၤထံၣ်, တၢ်ဘၣ်နၤဒီး ယါဝံၤလီၤ ဝံၤလီၤလၢထီၣ်က့ၤလီၤ, တၢ်မုၢ်ဘၣ်န့ၣ် ခူၣ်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 လီၤ ဒဲးထံၣ်မုၢ်ဘိကဟါလဲၣ်, ခူၣ်ခူၣ်လီၤ ဒဲးထံၣ်န့ၢ်လီၤဒီး အဝဲထိးထီၣ်ဒဲးထံၣ်ပၢကျီကူာ်လီၤ ပာ်ဝဲလၢကူသ့ၣ်မနုၤန့ၣ်ဧါ, ကက့ၤလီၤ, အတၢ်န့ၣ်ကက့ၤဝဲ, လီၤဒီး အဝဲဆိကမိၣ်ပာ်တလးဝဲ, အံၤဟ့ၣ်ဖဲမုၢ်ဂီၤခါ လၢတချုး မုၢ်ဘၣ်လီၤတချုးတၢ်ခံးလီၤဘၣ်ဆၣ် တၢ်ဟဲဘၣ် တၢ်ဟဲက့ၤခါနၤတဲဝဲ တၢ်အကိးသီၣ်ထီနၤ, အကိးသီၣ်ထီလီၤဒီး အဝဲဆိကမိၣ်ဝဲတယာ်ဝဲလီၤဒီး တၢ်ဟဲဘၣ်ဒီးလၢခံလဲၤလဲၤလဲၤဂၤ အဝဲပာ်တလးဝဲမး, လီၤဆီဘၣ်လၢတၢ်ခါမ့ၢ်ဘၣ်မနုၤလၢခံလဲၤလဲၤ ကိၢ်ကိၢ်ကွံာ်ကွံာ် ကိၢ်ကိၢ်ကွံာ်ကွံာ်ယါန့ၣ်မး အဝဲဖီၣ် ပှၤ ဖီၣ်လီၤဒီးဘၣ်လီၤဂာ်ဒီးပှၤထံၣ်ယါန့ၣ်မး, ဘၣ်ဒ်သိးနီၢ်တိၢ်ဖျိသၣ်ယါန့ၣ်မး ပတဲမး, လီၤဒီး အဝဲသးတမုာ်မး အဝဲဃုကွၢ်ဝဲခိၣ်ဃၢၤကွၢ်ခိၣ်လီၤ, တၢ်ပကဒုးနုာ်လီၤခိၣ်စနါတ့ၢ်ဧါ, ထံၣ်ဝဲလၢ ထံၣ်ဝဲလၢ အခီၣ်လီၢ်ဒီး တၢ်ကၠီညၣ်တနုာ်လီၤတ့ၢ်ဧါ, ထံၣ်ဝဲလၢအခီၣ်လီၢ်လီၤဒီး ထံၣ်ဝဲခီၣ်လီၢ်န့ၣ် ကွၢ်ဝဲ အသးတမုာ်မး တၢ်ဝဲဃုသ့ၣ်ညါဝဲလီၤတံၢ်လီၤဆဲးမး ကွၢ်ခီၣ်လီၢ်, အံၤဟ့ၣ်တၢ်တကး ခီၣ်လီၢ်လၢကဆီခီၣ်လီၢ်လၢ် ကဆိကမိၣ်လဲၣ်, ဘၣ်ခံလဲၤလဲၤ ကိးသီၣ်လၢထီၣ် ဖီၣ်ကွၢ်ဆိကမိၣ်လၢပှၤထံၣ်, အဝဲသးတမုာ်မးနၤ အဝဲဟဲက့ၤယီၤလၢဒဲးတံၢ်တၢ်ကိးဘျီကိးဘျီ တၢ်တကဲသးယါနီတဘျီဒီး အဝဲဟဲက့ၤဝဲန့ၣ်, အဝဲဟဲက့ၤလၢ ဒ်သိးပကတဲမး သးမုာ်တမုာ်ယဆိကမိၣ်ဝဲလၢတၢ်ဂ့ၢ်တခါန့ၣ် ပာ်တလးမး, အဝဲဟဲက့ၤတုၤလီၤ မ့ၢ်တဆိကမိၣ်ဝဲကက့ၤတဲပၠးဝဲမး မ့ၢ်တတဲပၠးဝဲလၢတၢ်ဂ့ၢ်ဝဲအိၣ်တသ့ဘၣ်. မ့ၢ်ဘၣ်နၤနၤယၤယၤ မုၢ်မဆါတနံၤညါ နမါမ့ၢ်ဟဲကတဲနၤယါန့ၣ်, ပှၤအီၣ်ပှၤတယာ်ဘၣ်ဝဲသ့ၣ်မ့ၢ်ဧါ, နအီၣ်ဘၣ်ဝဲသ့ၣ်မ့ၢ်ဧါ, နသးမုာ်ဝဲလဲၣ်ဝဲဒၣ်, နပှၤလၢညါပှၤဘၣ်တပံၤဘၣ်ဝဲဒီး, အဝဲဟဲက့ၤတုၤလီၤဒီး တဲတဲပၠးဝဲတဂၤ ဝၤဘၣ်အိၣ်တသ့ဘၣ်နၤ, ကိးဘျီကိးဘျီ, အနီၢ်ဒီးအဟဲက့ၤတုၤလၢအဝၤဒီး မုၢ်ပှၢ် နဟဲက့ၤတုၤတဟါညါ မုၢ်ဟါတၢ်ခံကိးဘျီကိးဘျီ လဲၤဃုဒဲးတံၢ်ဒီး တကးနီတဘျီကလဲၣ်ကဝဲ ဖုပှၢ်တဲဝဲ, တၢ်တဘျီညါဒီး ပှၤတၢ်မၤသးလီၤသးတခါမး, ဒီးဝဲတဲနၤ ဟဲကထီၣ်လၢဟံၣ်ပူၤဒီးတဲပၠးဝဲ အီၣ်လုၢ်အီထံလုၢ်နိမး တဲပၠးမူနီၢ်နီၢ်ယါ, အဝဲအဂုၤအီၣ်လုၢ်အီထံနိ အီၣ်ဖီအီၣ်မ့ၤဖီအီထံအီၣ်မ့ၤဝံၤမး, လၢအဝဲကစုဒုဖိမး, အဝဲအဲၣ်ဒိးသ့ၣ်ညါယဲဒီး အဝဲကတဲပၠးဝဲမး, အဝဲကိးတန့ၢ်လၢၤယဲဘၣ်နၤ ဘၣ်သးတဲပၠးအံၤ, လၢအဝဲက့ၤလၢမံနီၤလၢဝၤဃၢၤလၢမုၢ်ဟါကမံဆၢကတီၢ်န့ၣ်, အဝဲက့ၤမံနီၤလၢဝၤဃၢၤလၢ အဝၤကဒီးမုၢ်ပှၢ် နကတဲသးတၢ်တခါ နကတဲမနုၤလဲၣ် တဲပၠးဝဲထံၣ်မး, အတမ့ၢ်ဘၣ်, ပှၤဖုပှၢ်ဧၢ တဲဝဲတၢ်သးဝဲသးတၢ်အိၣ်မူ ခီမ့ၢ်သးအိၣ်မူ သးဒိၣ်ထီၣ်သးမၤတၢ်ဖံးတၢ်မၤ သးခူၣ်ဒဲးတံၢ်ယၤ ခီမ့ၢ်သးထီၣ်ပှၢ်နၤ တၢ်တကဲသးလၢယသးန့ၣ်နီတဘျီဘၣ်, တၢ်တဘျီညါ တၢ်လီၤဆီဒိၣ်မး တဲဝဲ, သးတတဲပၠးနၤဘၣ်ဒီး သးအိၣ်တသ့ဘၣ်, သးမ့ၢ် ခီပညီ သးမ့ၢ်တတဲပၠးနၤဘၣ်န့ၣ် ဘၣ်သးသးတမုာ်ယဲဘၣ်မး, သးမ့ၢ်တဲပၠးဘၣ်နၤဘၣ်မး ခီပညီ, ခီပညီလီၤဆီဘၣ်သးယဲအဃိန့ၣ်, အဝဲဘၣ်တဲပၠးဝဲမး, တထံၣ်မး, လီၤဒီး အဝဲတဲနီၤတဲဒီး ပပာ်ဒ့ၣ်ပာ်ကမၣ်နၤဝဲလဲၣ် နကဲ ခီပညီ ခီမ့ၢ်နထီၣ်ပှၢ်လၢၤဘၣ် နကဲပမၤလီၤယၤ, ဒီးနတဲပၠးဒီးဘၣ်နီတမံၤဘၣ်ယၤ ကန့ၣ်ကဘၣ်ဒီးတဲလီၤသးလိၤလိၤ တၢ်ဝဲလၢညါန့ၣ် မၤတီအီၣ်တီလီၤန့ၣ်ဧါ, လီၤဒီး လီၤဆီလီၤဘၣ် တဲဝဲဖုပှၢ် သးကတဲပၠးနၤလိၤလိၤလီၤယၤ, တဲဝဲသးလဲၤ ခီမ့ၢ်သးထီၣ်ပှၢ်နၤ သးလဲၤခူၣ်ဒဲးတံၢ်မးမး သးခူၣ်ဒဲးတံၢ်ကဘျီကဘျီ တကဲသးယၤနီတဘျီဘၣ်, တၢ်တဘျီညါအံၤဒုး ဖးလီၤဆီညါ နသးကတဲပၠးနၤမး ဒီးအဘီတဲနၤတဲဒီး အဝဲတဲဝဲန့ၣ် အဝဲတဲပၠးတၢ်ဂ့ၢ်တၢ်ကျိၤ တဲဝဲသးလဲၤခူၣ်တနံၤညါ ဒဲးတံၢ်သးဘၣ်လဲၤခူၣ်ယံာ်ထီၣ်ကဲး, သးလဲၤခူၣ်ဒဲးတံၢ်ဒဲးတံၢ်အီၤဒီးအလီၤဆှီပၠးဒီးအပူၤယီၤပၠး သးဘၣ်ခူၣ်ဒီး သးခံတခုတခုခုတဲဝဲ, မ့ၢ်တၢ်တခါဒုးသ့ၣ်ညါဘၣ် သးခူၣ်ဒဲးတံၢ်တနံၤညါ ဆၢဖဲမုၢ်ဃ့လီၤ ကအိၣ် 3 နၣ်ရံၣ်ဘျဲၣ်ယါန့ၣ်မး, အတၢ်န့ၣ် တဲဝဲသးပာ်တလးန့ၣ်မး, န့ၣ်မး, လီၤဒီး တၢ်ဟဲက့ၤတခါနၤတဲဝဲ အဝဲခူၣ်ဒဲးတံၢ်န့ၣ် သးထုးလီၤသးဒဲးတံၢ်န့ၣ် တန့ၢ်တဝၢ်ဒံးဘၣ်တဲဝဲ, တ တၢ်ဟဲက့ၤလၢသးလီၢ်ခံတခါန့ၣ် သးဝဲသးခိၣ်ဒဲးတံၢ်လဲၤဝဲလီၢ်ဆှီ သးကိးငူကိးငူယါမး, တဲဝဲ, တၢ်ဟဲက့ၤလၢသးလီၢ်ခံ အကိးသီလၢထီၣ်တဲဝဲ, အလီၤတမံၤဘၣ်သးမၤတၢ်တဘျီညါ, အကိးသီလၢထီၣ်လီၤ ဟဲဘၣ်သးခံလၢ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 , ကိၢ်ကိၢ်ကွံကွံ ကိၢ်ကိၢ်ကွံကွံတဲဝဲဟဲ, နဒီး အမၤဘၣ်သးမၤတဲဝဲ, ဘျီဒီး သးသးတမုာ်မးလီၤဒီး သးဖီၣ်လီၤကွၢ်သးကံၢ်ကးတံၢ် သးဖီၣ်ဝဲန့ၣ်, ပှၤန့ၣ်ဒီး အနီၣ်တိၢ်ပျိသးလီၤဂာ်လၢပှၤကညီနီၣ်တိၢ်ပျိသးမး, ပကတဲမးလိၤလိၤယါလီၤဂာ်လၢပှၤကညီထံၣ်ယါန့ၣ်မး, အကိးသီလၢထီၣ်ဖိယါန့ၣ်မး, ဝံၣ်အဝၤဒီးကနၣ်ထံလီၤတၢ် လၢလံန့ၣ်တၢ်ဂၤ, လီၤဒီး နီၣ်ဒီးတဲဝဲ သးခိၣ်ရူၢ်လီၤသးဘၣ်တလးဘၣ် လီၤလၢခံန့ၣ် ဘၣ်သးခံလၢလၢ ကိၢ်ကိၢ်ကွံကွံတပျၢ်ဖိလီၤဝံၤလီၤက့ၤလီၤ, ပှၤန့ၣ် လီၤမၢ်လီၤမးတဲဝဲ, လီၤဒီး တဲဝဲ အိၣ်ဒံးတခါဒံးတဲဝဲ, နီၣ်သးသးတမုာ်သးဘၣ်တလးအံၤမး, သးခိၣ်ဒဲးတံၢ်ကိးဘျီဘျီ တၢ်တကဲသးယါဘျီဘျီမး, တုၤလၢအဝဲတၢ်ကိၢ်ကိၢ်ကွံကွံဝံၤလီၤဒီး သးဖီၣ်ကွၢ်တၢ်ကဲထီၣ်သးဒ်သိးလီၤဂာ်လၢပှၤထံၣ်လီၤဒီး တုၤလၢသးဟူးထီၣ်သးခိၣ်ဒဲးတံၢ်ဒံးဝံၤ သးပာ်တၢ်ဝံၤလီၤ သးကွၢ်ဃုကွၢ်ဘၣ်ခီၣ်လီၢ်လီၤဒီး သးပာ်တလးအံၤမးတဲဝဲ, သးဆိကမိၣ်ထံဂ့ၤမး, သးကွၢ်ခီၣ်လီၢ်လီၤဂာ်လၢ သးကွၢ်ခီၣ်လီၢ်လီၤ သးထံၣ်လၢကဆီခီၣ်လီၢ်တဲဝဲ လီၤဂာ်လၢကဆီဒီး မ့ၢ်တၢ်ခါတၢ်မနုၤလဲၣ် ပှၤတဲဝဲ, အဝၤဒီးလၢ တၢ်သူၣ်ပိၢ်သးဝး တၢ်သူၣ်ခုသးခုတခါမံၤယါဒီး တၢ်ဝဲလၢညါတပံၤဒိၣ်ဒိၣ်ယါ, တဲဝဲ, မါဧၢ, ပှၤမုၣ်ပှၢ်ဧၢ တဲဝဲ, ဝံသးစူၤတၢ်န့ၣ်တဲလၢတဂ့ၤ, လၢခံတဘၣ်ဒုးသ့ၣ်ညါဝဲ, တၢ်န့ၣ်တဲတဂ့ၤ, တၢ်န့ၣ် တၢ်သူတၢ်ပိာ် တဲဝဲ နီၢ်ကီၢ်ဝဲသဲးမၤကံဝံၤဒီး အဝဲမၤသီသးလၢ တၢ်သူတၢ်ပိာ် တၢ်သူတၢ်ပိာ်, ပှၤတဂၤ မ့မ့ၢ်က့ၤခဲန့ၣ် လဲၤမၤတၢ်သူတၢ်ပိာ်ကဲဝဲလဲၣ် ပှၤတဂၤ, ပှၤတဂၤဝဲသဲးတဘၣ်ခံယါန့ၣ် နတူၢ်န့ၢ်ဝဲလၢမ့ၢ်ဧါ, တၢ်သူတၢ်ပိာ်တဲလံဝဲ တဲပှၤနီတဂၤန့ၣ် ဘၣ်ယိၣ်ပယၤအိၣ်ကထးသဝီသးပှၢ်တဲဝဲ နကနၢ်ဟူယါန့ၣ်မး, တဲပှၤနီတဂၤဂ့ၤ တဲဝဲတၢ်န့ၣ်တၢ်သူတၢ်ပိာ်, တၢ်ကကိၢ်တၢ်န့ၣ်ကတၢၢ်ယါလီၤ, အဝဲန့ၣ်ပှဲၤဒၣ်အကုၢ်တၢၢ်နီၤ, နဘၣ်ဖၠး